အဃိန့ၣ်ဒီး ယနီၢ်ကစၢ်ဒၣ်ဝဲယအိၣ်ဒီးတၢ်တိာ်လၢ တနံၤညါအံၤန့ၣ် ပသရၣ်အတၢ်လဲၤတၢ်က့ၤမ့ၢ်န့ၣ် ယဘၣ်ဃုထၢတၢ်ဂ့ၢ်ပှၤလၢအမ့ၢ်ဝဲဒၣ် ဃုဆိယွၤအဘီအမုၢ်နီၤ. အဃိန့ၣ်ဒီး ဖျါဖဲလံာ်မးသဲအခိၣ် 6 နီၤ, လံာ်မးသဲအခိၣ် 6 အဆၢဖိ 33 နီၤ, လံာ်မးသဲအခိၣ် 6 အဆၢဖိ 33, မ့မ့ၢ်ဃုဆိယွၤအဘီအမုၢ်, ဒီးအတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. တဟါညါအံၤ ကစၢ်ယွၤအကလုၢ်ကထါ လၢပကမၤလိသကိးအီၤန့ၣ် ယပာ်လီၤတၢ်ဂ့ၢ်မိၢ်ပှၢ် လၢအမ့ၢ်ဝဲဒၣ်ဃုဆိယွၤအဘီအမုၢ်. အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤ တဟါညါအံၤ လံာ်စီဆှံကစၢ်ယွၤကလုၢ်ကထါ လၢပကမၤလိသကိးအီၤန့ၣ် အမ့ၢ်ဝဲဒၣ် တၢ်တမံၤလၢပနၢ်ဟူအီၤထီဘိန့ၣ်လီၤ. ဒီးမ့ၢ်စ့ၢ်ကီး ကစၢ်ယွၤကလုၢ်ကထါလၢ ပသရၣ်ပမါသ့ၣ်တဖၣ်စံၣ်တဲၤတဲလီၤန့ၢ်ပှၤထီဘိလီၤ. မ့ၢ်တၢ်လီၢ်လံၤလၢပဂီၢ်လီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢတမံၤလၢ ကစၢ်ယွၤကလုၢ်ကထါန့ၣ် တလီၢ်လံၤလၢပဂီၢ်နီတဘျီဘၣ်န့ၣ်လီၤ. အဃိန့ၣ်ဒီး လံာ်အၤမိၣ်အခိၣ် 5 အဆၢဖိ 6 န့ၣ် စံးဘၣ်ပှၤဒ်လဲၣ်န့ၣ် စံးဘၣ်ပှၤ ဃုယွၤတက့ၢ်ဒီးသုကမူလီၤ. ဃုယွၤတက့ၢ်ဒီးသုကမူလီၤ. ပမ့ၢ်ဃုအီၤန့ၣ် ပကမူန့ၣ်သပှၢ်ကတၢၢ်လီၤ. ပမ့ၢ်ဃုအီၤန့ၣ် ပကထံၣ်န့ၢ်အီၤန့ၣ်လီၤ. လံာ်မးသဲအခိၣ် 7 အဆၢဖိ 7 န့ၣ် ပရူးအီၤကိးနွံဒဲးလီၤ. ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိၤတၢ်တက့ၢ် တၢ်ကအိးထီၣ်န့ၢ်သုလီၤ. အဃိန့ၣ် ပဝဲဒၣ်မုၢ်မဆါတနံၤအံၤ ပမ့ၢ်ပှၤစူၢ်က့ၤနာ်က့ၤ ပကစၢ်ယ့ၣ်ၡူးခရံာ် ပမ့ၢ်ပှၤလၢ အိၣ်ဖျဲၣ်ထီၣ်ဘးလၢ ပှၤစူၢ်က့ၤနာ်က့ၤ ခရံာ်ဖိအံၤဖိဃီ ဘူၣ်ထီၣ်ဘါထီၣ်ဖိအသိးအကျါအဃိန့ၣ်ဒီး ပကဘၣ်မ့ၢ်စ့ၢ်ကီးပှၤသ့ၣ်တဖၣ်လၢ ပကဘၣ်ဃုကျဲ ပဘၣ်ဃုဆိယွၤအဘီအမုၢ်န့ၣ်လီၤ. ပဘၣ်ဃု ပဘၣ်ဃ့ ပဘၣ်ဒိတကျိၤ ဒီး ပကဘၣ်ဃ့န့ၣ်လီၤ. အန့ၣ်မးပကထံၣ်န့ၢ် ဒီးပကဒိးန့ၢ်ဘၣ် ဒီးပကလဲၤနုာ်ဘၣ်န့ၣ်လီၤ. တၢ်လၢမူခိၣ်အဘီအမုၢ် ယွၤအဘီအမုၢ်န့ၣ် ဘၣ်တၢ်ဒိအီၤလၢ မုၣ်ကနီၤဆံဆဲၣ်ဂၤန့ၣ်လီၤ. အဃိ ပကဖး တဆၢဖိနီၤ လံာ်မးသဲ 25, လံာ်မးသဲ 25 အဆၢဖိ 1 န့ၣ် ဒီးတုၤတဘျီမူခိၣ်အဘီအမုၢ် ဘၣ်တၢ်ဒိလီၤအီၤလၢ မုၣ်ကနီၤဆံဆဲၣ်ဂၤ လၢအဟံးန့ၢ်အမ့ၣ်အူဒၢး, ဒီးလဲၤဝဲဒ်သိးအကသဂၢၢ်တလးမူခိၣ်ခွါန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် မုၣ်ကနီၤဆံဆဲၣ်ဂၤအတၢ်လဲၤနုာ်ဆူမူခိၣ်ဘီအမုၢ် ပစံးတ့ၢ်မး ခီဖျိလၢအတၢ်အိၣ်ကတဲာ်ကတီၤအသး ဒီးကဘၣ်သဂၢၢ်တလးမူခိၣ်ခွါအဂီၢ်န့ၣ်လီၤ. အဃိန့ၣ်ဒီးဖဲတလးမူခိၣ်ခွါ မၤယံာ်မၤနီၢ်ဒံးအသးအဆၢကတီၢ်န့ၣ်ဒီး အဝဲဒၣ်န့ၣ်မံဘၣ်အသး, ပှၤအဂၤ 10 န့ၣ် မံဘၣ်အသး, ဘၣ်ဆၣ်သနာ်က့ဒီးအယဲၢ်ဂၤန့ၣ် အိၣ်ဒီးတၢ်ကတဲာ်ကတီၤအသးမး. မ့မ့ၢ်အယဲၢ်ဂၤန့ၣ် မံဘၣ်အသး ဘၣ်ဆၣ်သနာ်က့ဒီး အတၢ်ကတဲာ်ကတီၤတအိၣ်ဘၣ်. အဃိန့ၣ်ဒီးတုၤမ့ၢ်တၢ်ဆၢကတီၢ်ဘၣ်န့ၣ်ဒီး အဝဲကဘၣ်လဲၤနုာ်ဆူမူပူၤန့ၣ်ဒီး ခီဖျိလၢ အယဲၢ်ဂၤန့ၣ်ကတဲာ်ကတီၤအသး, အယဲၢ်ဂၤန့ၣ်တကတဲာ်ကတီၤအသး ဃ့ဝဲဒၣ်ယဲၢ်ဂၤလၢ မၤန့ၢ်ယၤလၢနသိတနီၤ ဒီးယကလဲၤနုာ်ဆူတလးမူခိၣ်မူအပူၤန့ၣ်လီၤ. နာ်သက့ဒီးအဝဲအယဲၢ်ဂၤတဲ ပတၢ်သိလၢပဂီၢ်န့ၣ် အိၣ်ဒၣ်ပှဲၤအံၤလီၤ. အဂ့ၤတက့ၢ် လၢနကဘၣ်လဲၤဆူဖၠၣ်ပူၤ, နကဘၣ်လဲၤန့ၢ်ဒၣ်ဝဲ သုနီၢ်ကစၢ်ဒၣ်ဝဲန့ၣ်လီၤ. ဖဲအလဲၤအဆၢကတီၢ်န့ၣ်ဒီး ပှၤလၢအအိၣ်ကတဲာ်ကတီၤသးယဲၢ်ဂၤန့ၣ် နုာ်လီၤဘၣ်ဆူမူပူၤ ဝဲဒီးတၢ်သူၣ်ခုသးခုန့ၣ်လီၤ. အယဲၢ်ဂၤန့ၣ်ဟဲက့ၤ ဒီးတချုးန့ၢ်ဘၣ်က့ၤ တၢ်ဆၢတၢ်ကတီၢ်ဘၣ်, တြဲၤန့ၣ်ကးတံာ်ဃာ်အသး ဒိတကျိၤတြဲၤဘၣ်ဆၣ်သနာ်က့ဒီး ဘၣ်တၢ်စံးဆၢလၢ ယတသ့ၣ်ညါနၤဘၣ်. အဃိန့ၣ် ဟ့ၣ်စ့ၢ်ကီး တၢ်မၤလိလၢပဝဲဒၣ်နၤယၤမုၢ်မဆါတနံၤအံၤ လၢပကဘၣ်အိၣ်မူဃုကစၢ် အိၣ်မူဒီးကတဲာ်ကတီၤသကိးပသး, ဒီးပကဘၣ်အိၣ်မူဃုသကိး မူခိၣ်အဘီအမုၢ်န့ၣ်တက့ၢ်. ဒီးပကွၢ်ကဒါက့ၤ လံာ် 1 မိၤၡ့ အဆၢဖးဒိၣ် 9 အဆၢဖိ 9 န့ၣ်, ပက လံာ် 1 မိၤၡ့ အဆၢဖးဒိၣ် 9 အဆၢဖိ 9. အဝဲအံၤန့ၣ်မ့ၢ်ဒၣ် အအံၤမ့ၢ်စီၤနိအၤအဆၢအတွဲၣ်နီၤ, အအံၤမ့ၢ်စီၤနိအၤအဆၢအတွဲၣ်, စီၤနိအၤမ့ၢ်ပှၤတီ, ဒီးပှၤလၢအပှဲၤ ပှၤတစိၤဒၣ်အီၤအကျါလီၤ. ဒီးစီၤနိအၤန့ၣ် လဲၤတၢ်ဒီးယွၤလီၤ. အဝဲအံၤန့ၣ် ဘၣ်ဃးဒီးစီၤနိအၤ, စီၤနိအၤအဂ့ၢ်, စီၤနိအၤန့ၣ် ပနၢ်ဟူတလီၤလီၤတလီၤလီၤ ပ တနီၤနီၤန့ၣ် ပျၢ်ဘၣ်အပူၤအိၣ်ဒၣ်လဲာ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ယနာ်လၢကမ့ၢ်ဒၣ်တၢ်ဒုးသ့ၣ်နီၣ်လိာ်သကိးပသးမ့ၢ်နီၤ. အဃိန့ၣ်ဒီး ပထံၣ်ဘၣ်လၢ စိအဆၢကတီၢ်ဖဲန့ၣ်န့ၣ် စီၤနိအၤ အစိအဆၢကတီၢ်ဖဲန့ၣ်န့ၣ် ဟီၣ်ခိၣ်သ့ၣ်တဖၣ်မၤတၢ်လၢဘၣ်အါမး, ဟီၣ်ခိၣ်အၢသီ, ဒီးပှၤအါဂၤ အိၣ်ဒီးတၢ်ဆိကမိၣ်ဆိကမးသ့ၣ်တဖၣ်မ့ၢ်ထဲအၢသီ, အိၣ်ဒီးတၢ်မၤဆူၣ်မၤစိး, တုၤဒၣ်လဲာ်တုၤလၢကစၢ်ယွၤအဂီၢ်ထံမဲာ်ညါ, ဒီးကစၢ်ယွၤနီၢ်ကစၢ်ဒၣ်ဝဲ ခီဖျိလၢ ထံၣ်ဘၣ်တၢ်ဂ့ၢ်တမံၤဒီး အဝဲအိၣ်ဒီးတၢ်ပီၢ်ယၢ်လီၤက့ၤသးဒၣ်လဲာ် ကဲထီၣ်တၢ်သးအုးလၢအဂီၢ် လၢကဘၣ်မၤဒ်လဲၣ်ဒ်လဲၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးအဝဲအိၣ်ဒီး အတၢ်တိာ်လၢကဘၣ်မၤဟးဂီၤန့ၣ်လီၤ. ဘၣ်ဆၣ်သနာ်က့ဒီးတချုးလၢအမၤဟးဂီၤဒံးဘၣ်န့ၣ်ဒီး အဝဲဒၣ် စံးဘၣ်ဝဲဒၣ်စီၤနိအၤလၢ ကတဲာ်ကတီၤထီၣ်ကဘီတဘ့ၣ် ဒီးလံာ်ဖိဃီဖိအဂီၢ်, ဘၣ်ဆၣ်သနာ်က့စီၤနိအၤန့ၣ် ဒ်အမ့ၢ်ပှၤတဂၤလၢ အိၣ်ဒီးတၢ်ဒိကနၣ် လဲၤတၢ်ဒီးယွၤအသိးန့ၣ်ဒီး အဝဲဒၣ် မၤဒ်ကစၢ်ယွၤမၢအီၤအသိးလီၤ. အဝဲဒၣ်ဘှီထီၣ်ကဘီ, ဘှီထီၣ်ကဘီဝံၤ ဒီးဒ်ကစၢ်ယွၤစံးဘၣ်အသိး ကတဲာ်ကတီၤဆၣ်ဖိကီၢ်ဖိ ဒ့ၣ်ဧိၤညၣ်ဧိၤ ဒီးထိၣ်ဒ့ၣ်ဧိၤလၢမူကပိာ်လိၤ ကတဲာ်ကတီၤအမိၢ်ဖးသ့ၣ်တဖၣ် ဒီးဒုးလဲၤနုာ်အီၤဆူကဘီပူၤ ပမ့ၢ်တဲလၢအပူၤန့ၣ် တုၤမ့ၢ်အဆၢကတီၢ်ဘၣ်န့ၣ် အဝဲဒၣ်အိၣ်ဒီးတၢ်စံၣ်ညီၣ်လၢအမ့ၢ် မူခိၣ် ကလံၤသီၣ်ဂီၤသ့ၣ်တဖၣ် ဒီးဒုးဝဲစူၤလီၤမူခိၣ် ဒီးဒုးကဲထီၣ်ထံလုၢ်ဘၢတၢ် အဃိန့ၣ်ဒီးပှၤအါဂၤလၢအိၣ်ဒီးတၢ်စံးအၢကတိၤသီဒုၣ်ဒွဲၣ် ပယဲၢ်မူခိၣ်သ့ၣ်တဖၣ်န့ၣ် တုၤဆူတၢ်အဂုၤအဂီၢ်န့ၣ်ဒီး ပှၤလၢအပူၤဖျဲးန့ၣ်မ့ၢ်ဒၣ်စီၤနိအၤ ဒီးအံၤဖိဃီဖိ စီၤနိအၤဒီးအမါ ဒီးအဖိခွါသၢဂၤ အဖိခွါစီၤၡ့ၣ် စီၤဃၣ် စီၤယဖ့တၣ် လၢအအိၣ်ဒီးအီၤ အိၣ်ဒီးဒဲးမုၣ်သ့ၣ်တဖၣ် ပူၤဖျဲးဝဲဂ့ၤဂ့ၤဘၣ်ဘၣ် ခီဖျိလၢအိၣ်ဒီးတၢ်ဒိကနၣ်အဃိန့ၣ်လီၤ. အဃိန့ၣ်ဒီးပထံၣ်ဘၣ်က့ၤ ပဝဲဒၣ်မုၢ်မဆါတနံၤအံၤ တၢ်ဆၢကတီၢ် တၢ်အိၣ်သးမၤသးသ့ၣ်တဖၣ်အံၤ မ့ၢ်တၢ်ကီတၢ်ခဲဒိၣ်နီၢ်မးစ့ၢ်ကီးန့ၣ်လီၤ. ကစၢ်ယွၤကစံၣ်ညီၣ်ပှၤဖဲလဲၣ်ဖဲလဲၣ် အဆၢကတီၢ်န့ၣ် ပသမၢအလီၢ်တအိၣ်ဘၣ်. အဃိန့ၣ်ဒီးအလီၢ်ဝဲဒၣ်လၢပကဘၣ်ဃုဆိယွၤအဘီအမုၢ် ဒီးအတၢ်တီတၢ်လိၤန့ၣ်တက့ၢ်. ဒီးပကမ့ၢ်ဃုအီၤ ဒီးပကထံၣ်န့ၢ်န့ၣ်လီၤ. ဒီးပမ့ၢ်ဃ့တၢ်န့ၣ်ဒီးအဝဲဒၣ် ကအိးထီၣ်န့ၢ်ပှၤစ့ၢ်ကီးန့ၣ်လီၤ. ဒီးပမ့ၢ် ကျဲးစၢးလၢပတၢ်အိၣ်မူပူၤအဂ့ၤကတၢၢ်န့ၣ် ပကမၤန့ၢ်စ့ၢ်ကီး တၢ်ဘျုးတၢ်ဆိၣ်ဂ့ၤန့ၣ်လီၤ. ဒီးပထံၣ်ဘၣ် ဆူညါတတီၤလၢအမ့ၢ်ဝဲဒၣ် စီၤမိၤၡ့ အနီၢ်ကစၢ်ဒၣ်ဝဲ အိၣ်ဒီးတၢ်နာ်န့ၣ်လီၤ. စီၤမိၤၡ့န့ၣ် အိၣ်ဒီးတၢ်ဒိကနၣ် ခီဖျိလၢဃုကစၢ်ယွၤလၢတၢ်နာ်အဃိ အဝဲနာ်ကစၢ်ယွၤလီၤ. အပၢ် စီၤတ့ရၤန့ၣ် မ့ၢ်ပှၤလၢအစိပျၢ်တၢ်သ့, အဝဲဒၣ်အိၣ်ကတဲာ်ကတီၤသးလၢတၢ်စိပျၢ် ဘၣ်ဃးတၢ်ဘူၣ်ထီၣ်ဘါထီၣ်လၢတၢ်နာ်အအံၤတဃၣ်မး, အပၢ်န့ၣ်မ့ၢ်ပှၤလၢအစိပျၢ် ခီဖျိလၢကျီန့ၢ်သ့ၣ်ဖိတဖု ဟဲက့ၤမၤဝဲတကူၣ်တကူၣ် စိပျၢ်လၢတၢ်ဂီၤသ့ၣ်တဖၣ်ဒီး ပှၤလၢအလဲၤပှ့ၤဟံးန့ၢ်ဘူၣ်ထီၣ်ဘါထီၣ်, မ့မ့ၢ်စီၤအၤဘြၤဟၣ်နီၢ်ကစၢ်ဒၣ်ဝဲအပၢ်တၢ်မၤန့ၣ် အဝဲတနာ်ဝဲဘၣ်, အဝဲဒၣ်စံးသ့ၣ်ညါဝဲဒၣ်လၢအမ့ၢ်ဒၣ် တၢ်ဂီၤစိပျၢ်အဃိန့ၣ် အဝဲဒၣ်ဃုကစၢ်ယွၤလၢအမ့ၢ်အတီနီၢ်နီၢ်, ဒီးအဝဲဒၣ်စံးဝဲဒၣ်လၢကစၢ်ယွၤ မ့မ့ၢ်ကစၢ်ယွၤလၢအမ့ၢ်အတီန့ၣ် ပဘူၣ်ထီၣ်ဘါထီၣ်အီၤသ့ဝဲဒၣ်န့ၣ်လီၤ. အဃိန့ၣ် ကစၢ်ယွၤန့ၣ် ကဘၣ်မ့ၢ်ကစၢ်ယွၤလၢ အိၣ်ဒီးအသုးသ့ၣ်ကိးပှီၢ် အိၣ်ဒီးအစိကမီၤ, အဝဲဒၣ်လီၣ်ဖျါထီၣ်အသး လၢပဂီၢ်သ့ဝဲဒၣ်န့ၣ်လီၤ. အဃိန့ၣ် အဝဲဒၣ်နာ်တၢ်လၢကစၢ်ယွၤအမ့ၢ်အတီ အဃိဒီး အဝဲဒၣ်ဃုအလီၢ်ဟးထီၣ် ဒီးမၤတၢ်လုၢ်လီၢ် ဒီးဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. အမါမ့မ့ၢ်ပှၤတူၢ်ဖိဘၣ်ဆၣ်သနာ်က့ဒီး ကစၢ်ယွၤဒုးနဲၣ်အီၤလၢ ကွၢ်ထီၣ်ဆူမူခိၣ်ပလိာ်ဆၣ်ဧိၤဖီဧိၤသ့ၣ်တဖၣ် ဒီးကွၢ်လီၤဆူပီၣ်လဲၣ်ပူၤမ့ၢ်ဧိၤဟီၣ်ဧိၤသ့ၣ်တဖၣ် ယကဆိၣ်ဂ့ၤနၤဒ်တၢ်ဒ်န့ၣ်အသိးသ့ၣ်တဖၣ်န့ၣ်လီၤ. အဃိန့ၣ်ဒီး အဝဲဒၣ်ဒိးန့ၢ်ဘၣ်တၢ်ဆိၣ်ဂ့ၤ ဖိမ့ၢ်တအိၣ်နာ်သက့ဒီး ကစၢ်ယွၤဆိၣ်ဂ့ၤအီၤ ဒိးန့ၢ်ဘၣ်က့ၤအဖိခွါစီၤအံၤစဲန့ၣ်လီၤ. ဒိးန့ၢ်ဘၣ်ဖိခွါစီၤအံၤစဲဘၣ်ဆၣ်သနာ်က့ဒီး ကစၢ်ယွၤန့ၣ် အသးတအိၣ်တတုာ်ဒံးဘၣ်, ကစၢ်ယွၤအဲၣ်ဒိးမၤကွၢ်ဒံးအီၤ လၢအတၢ်နာ်အဃိန့ၣ်လီၤ. ကစၢ်ယွၤတဲအီၤလၢလုၢ်ထီၣ်နဖိ, အဝဲဒၣ်န့ၣ် သးတဟးဂီၤဘၣ်, ဒ်အတၢ်အၢၣ်လီၤသးဒီးကစၢ်ယွၤန့ၣ် နာ်လၢကစၢ်ယွၤမၤတၢ်သ့ဝဲဒၣ်အဃိန့ၣ်ဒီး အဝဲဒၣ်ကတဲာ်ကတီၤအသးလၢကဘၣ်လုၢ်ထီၣ်အဖိလီၤ. ဘၣ်ဆၣ်သနာ်က့ဒီး ကစၢ်ယွၤန့ၣ်ထံၣ်ဝဲဒၣ် အဖိစီၤအၤဘြၤဟၣ်န့ၣ်မ့ၢ်ပှၤလၢအအိၣ်ဒီးတၢ်နာ်နီၢ်နီၢ်အဃိန့ၣ်ဒီး အဝဲဒၣ်ကတဲာ်ကတီၤန့ၢ် ဖိအလီၢ်လၢအမ့ၢ်သိတဒုလၢသပှၢ်ကျါန့ၣ် ကဲထီၣ်တၢ်လီၤကမၢကမၣ်လၢ ဖးဒိၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. အဃိဒီး မ့ၢ်စ့ၢ်ကီး တၢ်မၤလိလၢပဝဲဒၣ်နၤယၤမုၢ်မဆါတနံၤညါအံၤ ပဝဲဒၣ်ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိအသိးန့ၣ်ဒီး ပကဘၣ်အိၣ်မူလၢတၢ်နာ်ယွၤအပူၤ, ပကဘၣ်အိၣ်မူလၢတၢ်ဒိကနၣ်အပူၤ, ဒီးပကဘၣ်မ့ၢ်ပှၤလၢဃုဆိယွၤအဘီအမုၢ် ဒီးအတၢ်တီတၢ်လိၤအပူၤန့ၣ်တက့ၢ်. ဒီးပကွၢ်က့ၤလၢလံာ်ထါစံးထီၣ်ပတြၢၤ 46 အဆၢဖိ 3 န့ၣ် စံးဝဲဒၣ်, ယွၤန့ၣ်မ့ၢ်ပတၢ်ပူၤဖျဲးအလီၢ်လီၤ. ယွၤမ့ၢ်ပတၢ်ပူၤဖျဲးအလီၢ်လီၤ. လၢတၢ်မၤကိၢ်မၤဂီၤအပူၤန့ၣ် ပထံၣ်န့ၢ်အီၤသ့လၢတၢ်မၤစၢၤလီၤဆီဒၣ်တၢ်လီၤ. ကစၢ်ယွၤန့ၣ်မ့ၢ်တၢ်ပူၤဖျဲးအလီၢ်လၢပဂီၢ်, မ့ၢ်ပၢၢ်ဆၢမၢအလီၢ်တအိၣ်ဘၣ်, အဝဲဒၣ်အံးကွၢ်ပှၤထီဘိ, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်လဲၣ်ဒ်လဲၣ်နာ်သက့ ပလဲၤခီဖျိပဝဲသ့, ပလဲၤခီဖျိပဝဲန့ၣ်န့ၣ်လီၤ. အဃိန့ၣ်ဒီး ပကွၢ်က့ၤတၢ်ဒိဖိတဒုလၢအမ့ၢ်ဝဲဒၣ် စီၤပၤတဂၤန့ၣ် အိၣ်ဒီးတၢ်ကီတၢ်ခဲလၢအမ့ၢ်အစုမုၢ်တံၢ်တဘိန့ၣ် ပှၤကူၣ်ဘၣ်ကူၣ်သ့တဂၤဟဲဆူအအိၣ် အတၢ်တဲအီၤလၢ နစုမုၢ်တံၢ်န့ၣ် တလိၣ်လၢနကလုကဆါဘၣ်, မ့ၢ်တၢ်ဘျုးတၢ်ဖှိၣ်လၢကစၢ်ယွၤအတၢ်ကတဲာ်ကတီၤလီၤ. အဝဲဒၣ်တၢ်တဘၣ်သးဘၣ်, တဘၣ်သးဘၣ်အဃိန့ၣ်ဒီး အဝဲဒၣ် ကူၣ်အၢမၤဟးဂီၤဝဲဒၣ်ပှၤကူၣ်ဘၣ်ကူၣ်သ့လီၤ. ကူၣ်အၢမၤဟးဂီၤပှၤကူၣ်ဘၣ်ကူၣ်သ့ တုၤဒၣ်လဲာ်အဲၣ်ဒိးမၤသံဝဲ, ဘၣ်ဆၣ်သနာ်က့ဒီး ကလဲၤဆှၢအီၤဆူပှၢ်ကျါန့ၣ် လဲၤဆှၢဘၣ်လၢတမျိာ်တမျၢ်သ့ၣ်တဖၣ်အကျါ, ဒီးတမျၢ်သ့ၣ်တဖၣ် ဃုအီၤလူအီၤ, ဒီးပှၤလၢပှၤကူၣ်ဘၣ်ကူၣ်သ့တဂၤလီၤတ့ၢ်ဆူတြီၢ်ပူၤ, မ့မ့ၢ်အခ့အပှၤလၢ ကဘၣ်မၤသံဝဲပှၤကူၣ်ဘၣ်ကူၣ်သ့တဂၤန့ၣ် ဘၣ်တၢ်ဖီၣ်န့ၢ်အီၤခဲလၢာ် ဒီးဘၣ်တၢ်မၤသံအီၤခဲလၢာ်လီၤ. မ့မ့ၢ်စီၤပၤနီၢ်ကစၢ်ဒၣ်ဝဲ အိၣ်ဒီးအစုမုၢ်တံၢ်အဃိန့ၣ် ပှၤတမျၢ်သ့ၣ်တဖၣ် ကမၤသံအီၤ ကလုၢ်ထီၣ်တၢ်အဂီၢ်န့ၣ် က့ၢ်ဂီၤတလၢပှဲၤဘၣ် ခီဖျိအစုမုၢ်တံၢ်အဃိန့ၣ် အဝဲဒၣ် ပူၤဖျဲးက့ၤဝဲဒၣ်လၢ အစုမုၢ်တံၢ်အဃိ ဘၣ်တၢ်တမၤသံက့ၤအီၤ တၢ်ဒုးပူၤဖျဲးအီၤအဃိန့ၣ် အဝဲဒၣ်မ့ၢ်စ့ၢ်ကီးတၢ်တမံၤလၢကစၢ်ယွၤကွၢ်အီၤဒ်ပှၤကူၣ်ဘၣ်ကူၣ်သ့ ဒုးသ့ၣ်ညါအသိးစ့ၢ်ကီးန့ၣ်လီၤ. အဃိန့ၣ်တၢ်ဒိဖိတဆံးတက့ၢ်ဖိအံၤန့ၣ် မ့ၢ်စ့ၢ်ကီးတၢ်မၤလိလၢပဝဲဒၣ်နၤယၤသ့ၣ်တဖၣ်ကိးဒ်နီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ပကွၢ်ကဒါက့ၤလၢလံာ်စီၤပၤ ခံစီၤပၤ အဆၢဖးဒိၣ် 4 အဆၢဖိ 8 တုၤလၢ 17 န့ၣ် ပကဖးအီၤတစဲးဖိလီၤ. လံာ်ခံစီၤပၤ, လံာ်ခံစီၤပၤအဆၢဖးဒိၣ်, လံာ်ခံစီၤပၤအခိၣ် 17, 8, 17, 4 လီၤ. လံာ်ခံစီၤပၤအခိၣ် 4 အဆၢဖိ 8, 17, 4 အဆၢဖိ 8, 17. ဒီးတၢ်မၤအသးၡူန့ၢ်မုၢ်, ဒီးပိာ်မုၣ်ကဲဒိၣ်ဝဲဖဲန့ၣ်တဂၤ, ဒီးကညးအီၤလၢအကအီၣ်ကိၣ်လီၤ. ဒီးကညးအီၤလၢအကအီၣ်ကိၣ်လီၤ. ဒီးဖဲဒၣ်အလဲၤတၢ်ဘၣ်လၢ ကျဲတဘျီဘျီန့ၣ် တၢ်မၤအသးလၢအလဲၤနုာ်အီၣ်ခိၣ်ဖဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤၡူန့ၣ်မုၣ်အဂ့ၢ်, တပျီန့ၣ် ပှၤၡူန့ၣ်မုၣ်ကဲဒိၣ်နီၢ်ဒီမါဝၤခံဂၤ, အဝဲဒၣ်ထံၣ်ဘၣ်ဝဲလၢ ဝံအလံၤၡါန့ၣ် လဲၤထီၣ်က့ၤလီၤလၢအဟံၣ်မဲာ်ညါ ထီဘိထီဘိအဃိန့ၣ်ဒီး အဝဲဒၣ်ဒီမါဝၤခံဂၤန့ၣ် အိၣ်ဒီးတၢ်တဲလိာ်ဃိလိာ်သးလၢပကဘၣ်ကတဲာ်ကတီၤထီၣ်န့ၢ်ဒဲဖိလၢအဂီၢ်, ဒီးပဘၣ်ကတဲာ်ကတီၤန့ၢ်တၢ်အီၣ်တၢ်အီ လီၢ်ဆ့ၣ်နီၤ မ့ၣ်အူဒၢ သိလၢ လီၢ်မံလၢအဂီၢ်လၢကဘၣ်ဟဲအိၣ်ဘှံးအီၣ်အီ ဒီး ဆ့ၣ်နီၤဝဲအဂီၢ်န့ၣ်လီၤ. အဃိန့ၣ်ဖဲန့ၣ် စီၤ ပှၤၡူန့ၣ်မုၣ်အနီၢ်ကစၢ်ဒၣ်ဝဲ အနီၢ်ဒီမါဝၤခံဂၤန့ၣ် မ့မ့ၢ်ပဝဲဒၣ်နၤယၤန့ၣ် ပကတဲလိာ်သးလၢမၤတၢ်အဘျုးအမုၢ်လဲၣ်. မ့မ့ၢ်ပှၤဒီမါဝၤခံဂၤန့ၣ် အဝဲဒၣ်အိၣ်ဒီးတၢ်အဲၣ်တၢ်ကွံလီၤ. ဒ်အမါတဲအသိးန့ၣ် မၤဝဲ ဒီးကတဲာ်ကတီၤဝဲ တုၤမ့ၢ်အဆၢကတီၢ်ဘၣ်န့ၣ် ဝံအလံၤၡါ အနီၢ်ကစၢ်ဒၣ်ဝဲ လဲၤကဒီးဆူခံတဘျီန့ၣ် လၢလီၢ်ခံတဘျီန့ၣ် လဲၤဒီးထီၣ်ဆူဟံၣ်ပူၤ ဒၢပူၤလၢပှၤၡူန့ၣ်မုၣ် ကဲဒိၣ်ကဲပှၢ်တဂၤ ကတဲာ်ကတီၤတၢ်လၢအဂီၢ်. အဃိန့ၣ်ဒီး အဝဲဒၣ်လဲၤနုာ်ဘၣ်အီၣ်ဘၣ်အီဘၣ် မံဘၣ်ပာ်လီၤဘၣ်ဆါ အိၣ်မုာ်အိၣ်ဘၣ်မုာ်မုာ်ခုၣ်ခုၣ် အဃိန့ၣ်ဒီးအဝဲဒၣ် အိၣ်ဒီးတၢ်သူၣ်ခုသးခု ဒီးစံးဘျုးက့ၤ ပှၤၡူန့ၣ်မုၣ် ဟံၣ်ဖိဃီဖိ ဒီးကိးဃီၤဝဲဒၣ်ၡူန့ၣ်မုၣ်တဂၤအံၤ တဘျီညါအံၤန့ၣ် နတူၢ်လိာ်ယၤ နတူၢ်လိာ်ယၤတဘျီညါအံၤ လၢလၢပှဲၤပှဲၤအဃိန့ၣ်ဒီး တၢ်လၢကဘၣ်မၤနၤ မနုၤတမံၤလဲၣ်န့ၣ် ပှၤၡူန့ၣ်မုၣ်န့ၣ် ဒ်အမ့ၢ်တ့ၢ် ပှၤတူၢ်ဒိၣ်ပှၤဒိၣ် ပှၤကဲဒိၣ်ကဲပှၢ်တ့ၢ်တဂၤအသိးန့ၣ် ပာ်ဖျါအသးဒ်အတလိၣ်တၢ်နီတမံၤဘၣ်. ဘၣ်ဆၣ်နာ်က့ဒီး ဝံအလံၤၡါအိၣ်ဒီးအပှၤတဂၤ စီၤက့ၤဃစ့း စံးဝဲဒၣ်လၢ ထံၣ်ဝဲဒၣ်အတၢ်လိၤတဘျီကးအိၣ်တမံၤလၢအဖိတအိၣ်ဘၣ်. အဃိန့ၣ်ဒီး အဝဲဒၣ်တဲဖျါထီၣ်ဝဲဒၣ် ပှၤတဂၤန့ၣ်အဖိတအိၣ်ဘၣ်. အဃိန့ၣ် ဝံအလံၤၡါတဲအီၤ ကိးန့ၢ်ၡူန့ၣ်မုၣ်, တုၤမ့ၢ်အကိးန့ၢ်ၡူန့ၣ်မုၣ် ဟဲဆၢထၢၣ်လၢကျဲ ဟံၣ်အကျဲစၢၤတဘျီဃီန့ၣ် အဝဲဒၣ်တဲဘၣ်အီၤ တၢ်ဆၢကတီၢ်ဆၢကတီၢ်ဒ်အံၤအသိးန့ၣ် နကဒိးန့ၢ်ဘၣ်နဖိခွါန့ၣ်လီၤ. ၡူန့ၣ်မုၣ်တနာ်ဘၣ်. အဝဲတဲ တဲကဘျုးကဘျၣ်န့ၣ်ကမုာ်တဂ့ၤ. နာ်သက့ဒီးတုၤမ့ၢ်အဆၢကတီၢ်ဒ် ဝံအလံၤၡါစံးဘၣ်အီၤအသိးန့ၣ် အဝဲဒၣ်ဒိးန့ၢ်ဘၣ်အဖိဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်လီၤ. အဃိန့ၣ် မ့ၢ်စ့ၢ်ကီးတၢ်ဘျုးတၢ်ဖှိၣ်လၢအမၤဘၣ် ကစၢ်ယွၤခံတီၤပှၤလိၤ လၢအဟးထီၣ်က့ၤလီၤလၢကျဲမုၢ်အပူၤ အဃိဒီးအိၣ်ဒီးတၢ်ကတဲာ်ကတီၤ တူၢ်လိာ်ဘၣ်ဝဲဂ့ၤဂ့ၤဘၣ်ဘၣ် အဃိန့ၣ်ဒီး လၢ ဖိတအိၣ်အလီၢ်န့ၣ် အဝဲဒိးန့ၢ်ဘၣ်က့ၤဖိလၢသးပှၢ်ကတီၢ်အဃိန့ၣ်ဒီး မ့ၢ်စ့ၢ်ကီးတၢ်ဘျုးတၢ်ဆိၣ်ဂ့ၤဖးဒိၣ်လၢအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ကဲထီၣ်စ့ၢ်ကီးတၢ်မၤလိလၢပဝဲဒၣ်နၤယၤမုၢ်မဆါတနံၤအံၤ ကိးဒံနီၢ်ဂၤဒဲးအဂီၢ် ပတၢ်အိၣ်မူ ပဘၣ်ဃုဆိယွၤအဘီအမုၢ်လၢကျဲ ကိးကပၤဒဲးအပူၤ အလီၢ်ဝဲဒၣ်န့ၣ်လီၤ. လၢတၢ်အိၣ်မူ ဖိ ပဝဲဒၣ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် မုၢ်မဆါတနံၤညါအံၤ ပမ့မ့ၢ်ပှၤစှၤဒ်စှၤဂၤသနာ်က့, ဒီးပမ့မ့ၢ်ပှၤလၢ ဘၣ်ကွၢ်ဆၢၣ်မဲာ်တၢ်ဂၤမံၤဂၤမံၤဘၣ်ဆၣ်နာ်က့ဒီး, ပသုတသးစံးသးဂီၤလၢပတၢ်စူၢ်တၢ်နာ်အပူၤတဂ့ၤ. ပကဘၣ်ပာ်ပသးဒ်တဟါညါအံၤ တၢ်ဂုၤပှၤစံးဘၣ်ပှၤအသိး, ပကဘၣ်ဃုဆိယွၤအဘီအမုၢ်, ဒီးတၢ်တီတၢ်လိၤန့ၣ် တၢ်ကပာ်ဖှိၣ်တၢ်န့ၣ်တဖၣ်လၢသုဂီၢ်န့ၣ်လီၤ. အဃိန့ၣ် ပကဘၣ်မ့ၢ်ပှၤလၢအကျဲးစၢး ဃုဆိယွၤအဘီအမုၢ်ကိးဒ်နီၢ်ဂၤဒဲးန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါလၢဆၢကတီၢ်နၣ်ရံၣ်ဝံၤတဆံတက့ၢ်, ဒီးဆိၣ်ဂ့ၤက့ၤပဝဲဒၣ်ယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုး.